Okay, ဒီပုၢ်ဒီဝဲၢ်နီၤ, တနံၤညါဟဲခးဝဲဒၣ်နီၤ, ဟဲခးဝဲဒၣ်တနံၤညါအံၤအဝဲ တၢ်ခုၣ်အံၤမး, ခဲခဲအံၤဂီၤခီ 8 နၣ်ရံၣ်လံမးနီၤ. အဝဲ မုၢ်ဝါတယါလီၤဘၣ်ဒီး တဝါတယါလီၤ. ခးဒုးခးတဘျဲဒံးဘၣ် တနံၤအံၤလံာ်မ့ၢ်ပှဲၤလံဒုးဘၣ်ဒံလီၤ ဒီပုၢ်ဒီဝဲၢ်နီၤ. တနံၤညါဒုးလံာ်သွါဂ့ၤမးနီၤ, ယဆိကမိၣ်ပှၤခးဝဲဒၣ်အိၣ်ဒီဒူၣ်လံမးနီၤ. ပှၤခးတၢ်သီၣ်ကလၢာ်ပာ်လၢနပာ်န့ၣ်, အဃိတနံၤညါအံၤနီၤ ဒီပုၢ်ဒီဝဲၢ်လံာ်ဘၣ်အံၤ ဒုးဒုးအယၤရၣ် ဒီပုၢ်ဒီဝဲၢ်, ဖးန့ၢ်လီၤဒုးဒုး, လံာ်ဘၣ်မ့ၢ်လံာ်ဖိသၣ်ဘၣ် ဒီပုၢ်ဒီဝဲၢ်, ဒုးဒုးဒုး ဖးန့ၢ်လဲၣ်လဲၣ်, လံာ်ဃးလံာ်ဘီယီၤနီၤ, လံာ်မ့ၢ်ပှဲၤလံ, လံာ်မ့ၢ်ပှဲၤဒုးဘၣ်ဒံလီၤ. ဒီပုၢ်ဒီဝဲၢ်တဒုးဒုးဒုး ဖးန့ၢ်လီၤ. ပလူၤကူးတၢ်ခါဒုးလံာ်ဘီ လံာ်ဃးမးနီၤ, လံာ်ဃးဒုးပဆိကမိၣ်တၢ်ဘၣ်တီတီ, အတၢ်ဒုးကနီထီၣ်လီၤ. တၢ်နတဲလီၤလီၤ ဒီပုၢ်ဒီဝဲၢ်တဒုးဒုးပလူၤကူးလီၤလံ, ဖးန့ၢ်, ဝဲဘၣ်တဝံၤမုာ်မုာ် ဒီပုၢ်ဒီဝဲၢ်, တၢ်ခါဒုးဝဲပရိးလံနီၤ, ကဲဒၣ်ကဲလံာ်ပရိး ဖးန့ၢ်လဲၣ် ဒီပုၢ်ဒီဝဲၢ်, လၢဒုးနီၤ. Alright ဒီပုၢ်ဒီဝဲၢ်, အဝဲဒၣ် ခဲလၢာ်န့ၣ် ဒုးတဆံမးနီၤ, it's almost 10, Missouri Conservation Area, it's not over limit, အဝဲပခးလၢတၢ်သိၣ်တၢ်သီဒုးတဆံပှဲၤပှဲၤလီၤ ဒီပုၢ်ဒီဝဲၢ်, ဒ်လီၤ. ခဲဒုး မီၤဆိဘျုးက့ၤလီၤ နံၤညါတဖီတၢ်ဘၣ်, တၢ်မ့ၢ်ယသကိးပၢ်တဂၤဒီး ယဆိကမိၣ်သကိးဒီး အလံာ်မ့ၢ်ပှဲၤလံတၢ်ဘၣ်ကိးယၤဖိလံမးနီၤ. Alright, see you.